camera ပှၢ်ထဲပှၤအံၤ, ကွၢ်, ပှၤအံၤတၢ်ကဲဘုၣ်ယၤလီၤတကွဲးသီ ဝဲလီၤပှံၤယၤတမၤနၤ, ဝဲ, နဃုလီၤနဃါဒဲး ပှၤနၢ်မုၣ်န့ၣ်, အံၤကိးလံယၤ, ကိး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 , အကွၢ်ယမုၢ်ဘၣ်ဃးလဲၣ်တၢ်ဒ်, အကွၢ်ယမုၢ်ဘၣ်ဃးလဲၣ် ကွၢ်ယၤကီၢ်ထံၣ်တဲလဲၣ်, နမၤခံဘျီသ့ ယထူတံၢ်တၢ်ဝဲဒီး, သးတဂ့ၤအဒိၣ်ဘၣ်, နကွၢ်န့ၣ် နကွၢ်န့ၣ် နကွၢ်ယဃုဒီးဃါန့ၣ်, မၤထဲဆိဆူ, မ့ၢ်နတပျံၤယၤဘၣ် ယကမၤနၤမူလီၤဒံး ဟဲဃီၤလၢယိၣ်ဒံး, ဟဲဃီၤ, ဟဲဃီၤ မ့ၢ်ဘူၣ်န့ၣ်အံၤ, နကွၢ်, ကွၢ်ကီၢ်တဘုၣ်နၤဧၢ. ဟဲဃီၤအံၤ, အလၢန့ၣ် အကစၢ်ဟဲလံ, န့ၣ် အကစၢ်ဟဲလံကွၢ်လံ, ဘၣ်ဒီးမူ, ဘၣ်မၤနၢ်စံးခါဘ့ၣ်, တဆါနၤစံးခါမူနီၢ်ဘ့ၣ်, ယၤ, ဘၣ်ဖိ, အိၣ်န့ၣ်ဧါဒ့ ပှၤမ့ၢ်ဒိလၢသ့ၣ်ညါဝဲယၤ, အမ့ၢ်အံၤအဝဲမ့ၢ်ဘၣ်ဒီးဘၣ်ပျၢ်ဝဲလီၤ, ကွၢ်န့ၣ် ကွၢ်န့ၣ်, မၤကစၢ်ဝဲ, ယကွၢ်န့ၣ်, အကစၢ်ဖီခိၣ် အကစၢ်ဖီခိၣ်လီၤ ယၤလံ, ဃုလၢ, အီရံဘၣ်, ဃုလၢက့န့ၣ် ဃုလၢက့န့ၣ်, လဲၤလဲၤပှဲၤခိၣ်ဃုလၢက့, က့ဒၢက့ဒၢ, ပှၤအံၤဟးကီတၢ်န့ၣ်အံၤ တနမၤတဂ့ၤ ဒ့မုၣ်, ယကက့ၤ ဒီးနၤလီၤလိၣ်ဘၣ်, ပှၤမုၢ်ဘၣ်ခါလၢ, ပှၤယၤကီၢ်ထံၣ်တဲလဲၣ်, ပမ့ၢ်တထံၣ်လီၤလၢမ့ၢ်န့ၣ် ပျံၤက့ၤတ, အတနါလဲၣ်, အီၣ်သ့က့ၤတဲလဲၣ်, မူဘံ, စီၤကျိမၤယဲန့ၣ်, နမၤယဲန့ၣ်က့ၤန့ၣ် န့ၣ်နမၤတၢ်ထူန့ၣ်ဟံးက့ၤ, ယၤန့ၣ်, ပာ်က့ၤမူနီၢ်က့ၤ လၢပာ်က့ၤ လၢပာ်က့ၤ, အီတဂ့ၤ နကိးမူကဘျုးဝဲ, ထူဝဲ, ဝဲ, မ့ၢ်ကတၢၢ်ဝဲ, လၢယလံၤအဲၣ်တဖၣ်ယသ့ၣ်ညါ, ယဖိခွါယလံၤအဲၣ်တဖၣ်လီၤ, ဘၣ်ငၢ ဘၣ်ငၢ, အလီၤခါတဖီၣ်လိာ်သးလၢထိၣ်ဘၣ်နၤ, န့ၣ် တဖီၣ်လိာ်သးဘၣ်က့ မ့ၢ် တၢ်န့ၣ်ဘၣ်ဒီးနက့ၤကၠီ, ဟဲထီၣ်ကိးန့ၢ်ကနၤလၢနမိၢ်ဘျီဘျီနီၤ, ဟဲကၠီတဂ့ၤ, ဟဲကၠီတဂ့ၤ, လံလံ, ပှၤတဲ, နဒုးကွၢ်လၢထံၣ်ဖီလာ်သးယၤ နဒုးကွၢ်သးထံၣ်, ဒုးကွၢ်သးမၤသးယၤ, ကဲ ဒီပုၢ်ဝဲၢ်နီၤ ဟါညါမ့ၢ်တၢ်ဟ့ၣ်လါလုၢ်ဒိၣ်ပှ့ၤဒိၣ် ယဖီၣ်ပျံၤဖုယၤကဘီတဂၤ, ဟ့ၣ်ယၤတၢ်တဒုဘၣ်မနုၤလဲၣ် ယဲယဒိ YouTube ဆူၣ်, ယဟးလၢပှၢ်ပူၤဆူၣ်, ဒီးယဆၢမုၢ်လၢ်လၢဒီပုၢ်ဝဲၢ်ကထံၣ်ဘၣ် ဒ့မုၣ်နီၢ်စ့လးတဂၤအံၤ, ဘၣ်ငၢမး, အန့ၣ်ကလဲၤဟးဒီးယၤဖဲ ယဟးလၢပှၢ်ပူၤခါ ဝဲကဟးအဲၣ်အီၣ်ဒၣ်ဝဲပီၣ်တၢၣ်ပီၣ်ကျိတၢ်, နာ်က့န့ၣ် အမ့ၢ်တထံၣ်နၤဘၣ်တၢ်ကိးတဝဲ မ့ၢ်ဧါ မ့ၢ်ဧါ, ကဲနဟဲထံၣ်နယၤလၢထံၣ်, နလူလီၤဖဲဖဲလါလံလဲၣ်, လီၤလၢမိၢ် ထံၣ်ဒီးတၢ်အုးကွၢ်ဒံး ထံၣ်ဒီးတၢ်အုးထံၣ်လီၤသးကွၢ်ဒံး, OK နီၤ ဝဲယကက့ၤကၠီလၢယဟံၣ်ဒီး ယကကွၢ်ထီၣ်ဂ့ၤဂ့ၤဘၣ်ဘၣ်ဒီး OK ဟါလၢဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲးနီၤ တဟါညါခီဒီး ယဟဲ ယလဲၤထီၣ်လၢဘီသိၣ်လိဟးက့ၤ ဒီး အဝဲတၢ်ပၢၢ်ဆၢ ဒ့မုၣ်တဂၤ ဒ့မုၣ်ဘၣ်ငၢနီၤ ဒ့မုၣ်နီၢ်စ့လး နီၢ်စ့လးနီၤ ဝဲတမၤယါန့ၣ်ကသၢနကမၤ အဃုက့ ပာ်က့ ဝဲ အကတဲဝီနၤ ကဲမၤဒံး အလိၣ်ထွဲဝဲ ဟးဝဲ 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 ဒ့မုၣ်နီၢ်စ့လး န့ၣ် ဟဲအကိးန့ၣ် ခီန့ၣ် တၢ်ဘူၣ်တၢ်တီၢ်ယဲနီၤ ယတကိးနီၢ်လီၤအဲၣ်ပၢ် ပကိးလၢစိးထါ အမံၤလၢညါဖျၢၣ်လၢအိၣ်ကၠိဘၣ်တကိး ပှၤကိးလၢသရၣ်ထိးအ့ၣ် နာ်က့ၤကွၢ်ယတကိးဘၣ် အဝဲ ယတကိးနီၢ်လီၤအဲၣ်မိၢ်နီၢ်လီၤအဲၣ်ပၢ် ဟ့ၣ်လီၤက့ၤယၤနီၤ အဝဲနီၢ်ဘၣ်ငၢ အဝဲ ပကိးလၢ နီၢ်စ့လးမး အဝဲတဲဝဲတၢ်လဲၤလၢ ပှၢ်ကျါဒုးကနၤလီၤ ဟးအဲၣ်အီၣ်ပီပျိလၢအကစၢ်ကျိာ် ယဆိကမိၣ်ယလဲၤဒုးအီၣ်ထိၣ်န့ၣ် ယကမၢထဲးစၢၤယထိၣ်ဆူၣ်ဒီပုၢ်ဝဲၢ်နီၤ ကဟ့ၣ်လီၤဘံယၤ အီလၢဘၣ် ဒုးအီၣ်ဘံယၤ မၤဒံး ဒ့မုၣ် အတမၤလၢၤ ဒုးအီၣ်ညီနုၢ်ဒၣ်ယဲန့ၣ် တဟါညါအံၤမ့ၢ်တၢ်ပၢၢ်ဆၢတခါနီၤ ယက့ၤဒုး ယကစၢ်ကအံၤကကွၢ်က့ၤ ယလံၤဃီဒီးအဲၣ်တၢ်အုးနီၤ ကွၢ်တၢ်အုးခွဲးမးမးအဃိန့ၣ် တလိၣ်ဘၣ် လီၤတဲာ်ဒီးဒ့မုၣ်ဧၢ ဒ့မုၣ်ဘၣ်ငၢအ့ နက့ၤဆိကမိၣ် ယဲစီၤသူၣ်သီကဘၣ်ဘုၣ်သံဒီးဒၣ်ခဲအံၤလီၤ အအဲၣ်ဝဲဒုးက့ၤကတၢၢ်လီၤ အဃိန့ၣ် တၢ်ပၢၢ်ဆၢခံခါတခါလၢတဟါညါအံၤနီၤ မ့ၢ်စဲးကတိၤတၢ်တဖျၢၣ် စီၤကျိၣ်တၢ်တဖျၢၣ် အိၣ်အိၣ်ဝဲအ့ၣ်တၢ်ဘံၣ်တၢ်လၢဒီးခိၣ် နီၤ စဲးကတိၤတၢ်တဖျၢၣ် စီၤကျိၣ်ဖျၢၣ်ယၤတဖျၢၣ်ဒ်သိးလၢ ဘၣ်တဘျီဘျီန့ၣ် စးယါ အဖိစးယါတအိၣ်ဘၣ်ဒီး ကၠီသ့ၣ်ခံတၢ်အိၣ်လံ အိၣ်က့ၤယၤဒီးစီၤကျိၣ်န့ၣ်ခါန့ၣ် ပန့ၢ်လံမး အံၤ ယကကိးက့ၤနၤ အဝဲခံဖျၢၣ်နီၤ စီၤကျိၣ်ဖျၢၣ်ယၤတဖျၢၣ် ဒီးပကကိးလိာ်သး နဲဒၣ်န့ၣ် ဒ့မုၣ်နမၤသးယါန့ၣ်က့ၤ တၢ်မ့ၢ်ဒၣ် တဲဖးန့ၣ် အ့လၢလူန့ၣ် မၤယါန့ၣ်တဂ့ၤတဲနၤ ယတဲနၤလိၤလိၤ ဒီပုၢ်ဝဲၢ်ဧၢ ဘၣ်ဃးလၢပှၤထ့ၣ်ခိၣ်တလံၤဒီးစီၤကျိၣ်အတစဲးဘၣ် အကဲသ့ဝဲဒံဖိဆီလီၤ အတစဲးဘၣ် ဒုးအီၣ်ခိၣ်ဒီးအစဲးဝဲမး တၢ်တခါပကဘၣ်ပာ်က့ၤက့ၤမူနီၢ်ပှၤ ပှၤဒိၣ်ပှၤမ့ၢ်န့ၣ် န့ၣ်လၢခါန့ၣ် တၢ်လီၤတဲာ်လၢခါန့ၣ် ခါထံ မၤန့ၢ်ကဘိၣ်ဒီးစိ အမ့ၢ် နကွၢ်သူဖိမုၣ် ပှၤမျဲကဲသံ ပှၤတၢ်အုၣ်အီၤမျဲကဲမျဲကဲပှၤန့ၣ် ဒုးအီၣ်တၢ်ထံတဘိန့ၣ် ပှၤကဖးလံကဝဲ ဖးဒ့ၣ်ကီကဲထံဟီနီၤန့ၣ် ယမၤတဘၣ်ယဘၣ် နာ်က့ယအဲၣ်အီၤဒိၣ်မး ယလံၤန့ၣ် ကးဝဲဒိၣ် ယလံၤန့ၣ်ကကွၢ်ဒီနံၤသ့ၣ်ညါ လၢ နဒုးထံၣ်အီၤလၢထိၣ်ဖဲအဝဲကကွၢ် နကွၢ်ထိၣ်တၢ်သ့ၣ် နကွၢ်ထိၣ်တၢ်န့ၣ် အဝဲပျံၤစီၤကျိၣ်န့ၣ်ဒ်လဲၣ် အမိၢ်နီၤ တၢ်အုးဒုးမးမိၢ်ဧါ အလံပဲပဲအိၣ်လဲၣ် အပူၤလဲၣ် တဲနၤ နၢ်ဟူဧါ အမၤဘူၣ်တဂ့ၤ ပှၤတဂၤတဲနၤ မၤန့ၣ်ပှၤဒိ camera ဂၤမၤဘူၣ်တဂ့ၤ ပထူတံၢ်နၤမၤလၢ ဝဲဒၣ်ပအဲၣ်နၤဒိၣ်ဖိတန့ၣ် ယကက့ၤကၠီလၢယဟံၣ်ဒီး ယကကွၢ်ထွဲအီၤဂ့ၤဂ့ၤဘၣ်ဘၣ် ယကတ့န့ၢ်နၤလီၢ်မံလီၢ်ဂဲၤ ကဒုးအီၣ်ဆၣ် ယမ့ၢ်ဟးလၢပှၢ်ပူၤန့ၣ် ယကကွဲအီၤထီဘိ တုၤလၢအနီၢ်ဒိၣ်ထီၣ်တစဲးဖိလၢ ဒ့မုၣ်စ့လၣ်အနီၢ်ဒိၣ်ထီၣ်တစဲးဖိဘျီန့ၣ် အဝဲမ့ၢ်ထံၣ် ယမ့ၢ်ထံၣ်အတကိး ပှၤကိးဝဲ phone လံနီၤ မ့ၢ်ထံၣ်အတကိးဘျီန့ၣ် ယကပျၢ်လီၤက့ၤအီၤလၢပှၢ်ပူၤ ပှၤခုစူၤပာ် ပျၢ်က့ၤဒၣ်ဒ်လၢအကစၢ်အိၣ်ဆူၣ်ဝဲလီၢ်ဒ်သိး အဲၣ်မူဒါမိၢ်ပျၢ်ဝဲန့ၣ် နာ်က့အဲၣ်မူဒါမိၢ်မၤတဂ့ၤ အတၢ်မံဒီးဝဲမံဒီးဝၤဝၤတးထီၣ် အတၢ်မံဒီးန့ၣ် အတၢ်ကလၢၤကလၢၤကလၢၤဝဲ တၢ်ဘုးဘုးဘုးဒၣ်တၢ်ဘုးဘၣ်လၢ အကၠီၤမုၢ်ဂၤတၢ်ဖီလာ် တၢ်ကိးမၤစ့ၢ် ကရံလၢတၢ်ဖီ အဝဲပှၢ်တၢၢ်လီၤ အကိးယဲလၢ နီၢ်မတၤလဲၣ်အတၢ်ဒုးန့ၣ် နီၢ်ဘၣ်လဲၣ် အဲၣ်မူဒါမိၢ် နီၢ်ဘျဲၣ်ဧါမ့ၢ် ဖးဘျဲၣ် နီၢ်ဘျဲၣ် ဘျဲၣ်ဖီ ဘျဲၣ်ဖီကီးစရံကလါ, ဘျဲၣ်ဖီဖုးကဲဒီး ဘၣ်လီၤဘၣ်သးတၢ်ဒ်န့ၣ် တဲဝဲဝံၤဝဲပနံၤကဝဲ, နာ်က့တလိၣ်ဘၣ်, ဒ့မုၣ်နီၢ်က့, အဝဲနီၢ်က့လၢ် အိၣ်ဒၣ်ဝဲဒီးယၤ, နီၢ်က့လၢ်န့ၣ်မ့ၢ်နီၢ်က့လၢ်လီၤ, က့လၢ်, က့လီၤနီၤ, က့လီၤ ဘၣ်ဘၣ်ဒံး ဘၣ်ဘၣ်ဒံး, ပှၤကစၢ်ကွၢ်ဝဲကံကံကဟီဘၣ်ဒီး, လၢန့ၣ်ဘၣ်ဒီးကံကံကဟီ, ယကပျၢ်ကနၤလီၤ, ယပျၢ်ဝဲနီၤ, နာ်က့ဘၣ်ဒုးအီၣ်ဆၣ်ဒုးဆိၣ်ဘၣ်တနွံခံနွံအီၤပျၢ်ဝဲ, ဒီးမၤသး, က့ကၠီနကိၢ်န့ၣ်, ယန့ၣ် တဂၤကၠီ တအဲၣ်ဘၣ်နၤ, ကၠီန့ၣ်ပှၤ, ကဲ ဆၣ်ဖိကီၢ်ဖိတၢ်သ့ၣ်ညါတခီလီၤဘၣ်, ဘၣ်, ဘၣ်လံ, ဘၣ်လံ, အဖိသၣ်သးသယုၢ်ဘၣ်န့ၣ် နမူဝဲ, လၢဂၤဟီလံ လၢဂၤဟီလံ. လၢဝဲတံၢ်တၢ်န့ၣ် ထံၣ်ဘၣ်လံ တဘျီဒီး မဲာ်ထံၣ်ဘၣ်ဒံး, အဝဲကွၢ်မုၢ်ဘၣ်တဂၤ ယတကိး အထံခိၣ်တလံၤဂၤန့ၣ်လီၤ, အမဲာ်ဒီးပီၢ် အထံခိၣ်ဒီးတလံၤ အကွၢ်မုၢ်, ယခွါယထံၣ်, အတဂၤဟီလံ အမဲာ်ဆီဃၢၤလံ, ပှၤတကဲအသးလီၤ, က့ၤဆၢဝဲတဂီၢ်နီၤ. ကဖီၣ်ယတၢ်, ပက့ၤဆိနီၤ.